ကဲ, ဂီၤန့ၣ်ဟါနၤလၢအဂ့ၤ, တမူတကိး ပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့, ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်အတၢ်ဆၢဂ့ၤဆၢဝါသုလီၤ. တနံၤညါအံၤ, တဟါညါအံၤ, တဂီၤညါအံၤ, ဒီးသးတ့ဝဲဒၣ်တၢ်ကစီၣ်တစဲးဖိန့ၣ်လီၤ. တၢ်ကစီၣ် ဒုး ပယီၤကျိာ်ဒုးအိၣ်လံ, ဒီးတနီၤနီၤ ပတဲလၢပှၤကညီကျိာ်ဒုးကအိၣ်လီၤ. ဘၣ်ဆၣ်သနာ်က့ဒီး ပကတဲဒုးနၢ်ဟူလိာ်ပသးန့ၣ်လီၤ. တၢတၢတခါ ယအဲၣ်ဒိးတဲဝဲဒၣ် သုးက့ယဲၢ်တၢ်ဒုးတၢ်ကစီၣ်လၢ18သီတီၢ်ပူၤ, တၢ်ကစီၣ်တၢ်ပိာ်ထွဲ, ဒီးခံခါတခါ ယအဲၣ်ဒိးတဲဝဲဒၣ် PDF ကိးစွဲ အဝဲတဲဝဲဒၣ် ကညီဖိကညီသးစၢ် အဂ့ၢ်အကျိၤ ဒီး KNU အဂ့ၢ်အကျိၤန့ၣ်လီၤ. တမ့ၢ်လၢဝ့ၢ်ဖးဝဲဘၣ်, မ့ၢ်ဒၣ်လၢသိသးဝဲဒၣ် KNU တၢ်လဲၤတလဲန့ၣ်လီၤ. ဒီးဆူညါတခါန့ၣ် အဝဲ KNU န့ၣ် အဝဲပကတဲအုၣ်က့ၤခီၣ်က့ၤ PDF ဧါ, ဒီးဆူညါတခါန့ၣ် မ့ၢ်အမၢ PDF ခီပညီန့ၣ် အထိကွ့ပကတဲလၢ မၢ PDF တိၢ်သံသးန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်, ဒီးဆူညါတခါန့ၣ် အဝဲ မူးစလံၣ် လၢ ရခၢၣ်ကီၢ်သ့ၣ်တဖၣ် သူၣ်ခုသးခုဝဲဒၣ် လၢသုးခိၣ်ထိးမၠါန့ၣ် အအိးထီၣ်က့ၤတၢ်ဘူၣ်တၢ်ဘါလီၢ်န့ၣ်လီၤ. ဒီးဆူညါတခါန့ၣ် အဝဲ ဖဲမဟါတနံၤ18သီအနံၤန့ၣ် ဗန်းမော်န့ၣ် ကချ့ၣ်စးထီၣ်ဒုးက့ၤဝဲဒီး ဟ့ၣ်လီၤဝဲဒၣ်တၢ်ကလုၢ်လၢတနွံအတီၢ်ပူၤန့ၣ် ပှၤကဘၣ်မၤတၢ်အဖျိန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤစ့ၢ်ကီးကပာ်ထွဲဝဲဒၣ်န့ၣ်လီၤ. တၢ်ကစီၣ်ယအဲၣ်ဒိးတဲ တၢတၢတခါန့ၣ် အဝဲ ခီပညီတၢတၢတခါမ့ၢ်နီၤ, တၢတၢတခါန့ၣ် အဝဲယဟံးန့ၢ်အီၤလၢ Salween Press အပူၤဒီးကွဲးလီၤကလီလီၤ, People's Spring ဒီးကွဲးလီၤကလီလီၤ, သုးက့ယဲၢ်တၢ်ဒုးတၢ်ကယၤကစီၣ် အန့ၣ်မ့ၢ်ဝဲဒၣ် Metro News စ့ၢ်ကီးန့ၣ် ပာ်ဖျါဝဲန့ၣ်လီၤ. တၢ်ဒုးတၢ်ယၤစးထီၣ်ဖဲလါ ပကတဲ September တသီ ဒီးတုၤလၢ18သီအနံၤန့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်53ဘျီ လၢ KNU ကညီဒီကလုာ်စၢဖှိၣ်ကရၢ သုးက့ယဲၢ် မုၢ်တြီၢ်ကီၢ်ရ့ၣ် အသိလ့ၣ်အပူၤဟီၣ်ကဝီၤန့ၣ်လီၤ. ဒီးတၢ်ဒုးတၢ်ယၤန့ၣ် ကဲထီၣ်53ဘျီ ဒီးပယီၤအသုးန့ၣ် သံဝဲဒၣ် ဘူးထီၣ်လၢပှၤဂၤ 10 ဒီးဘၣ်ဒိဘၣ်ထံးဝဲန့ၣ် ဘူးထီၣ်လၢပှၤဂၤ 10 စ့ၢ်ကီးန့ၣ်လီၤ. ဒီးလၢန့ၣ်အဃိသတးဒီး ပယီၤအသုးသ့ၣ်တဖၣ်န့ၣ် အဝဲ ဟးလီၤဝဲဒၣ်တၢ်လၢကျိဖးဒိၣ် ဒီးပကတဲလၢ ကဘီယူၤသ့ၣ်တဖၣ်တလံတလဲၣ် လၢ ပကတဲကညီအလီၢ်အိၣ်လီၢ်ဆိးအပူၤ ဒီးလီၤဆီဒၣ်တၢ်လၢကၠိလၢကီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်သုးက့ယဲၢ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. တၢတၢတခါ ဒီးဆူညါတခါန့ၣ် တၢ်လၢယအဲၣ်ဒိးတဲလၢကိးစွဲတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် အဝဲယထံၣ်လီၤဖဲပှၤ အဝဲ ယထံၣ်ဝဲဒၣ်ဖဲ ပှၤက့ၤရှဲလီၤက့ၤဝဲတပတီၢ် ဒီးအဲၣ်ဒိးဝဲဒၣ်ဒီး PC သ့ၣ် DKBA သ့ၣ် BGF သ့ၣ်အဂီၢ်တခါတခါ ဒီးကညီသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒီးအစံးဝဲဒၣ်လၢ ဒ်အံၤလီၤ. အဝဲန့ၣ်န့ၣ် ကညီသူၣ်ဘီၣ်သးစၢ်သ့ၣ်တဖၣ် ကြၢးဆိကမိၣ်ဆိကမးတၢ် ကြၢးမၤထူၣ်ဖျဲးတၢ်ဆိကမိၣ်ဆိကမးလီၤ. ပှၤသူၣ်ဘီၣ်သးစၢ်သ့ၣ်တဖၣ် ကညီဖိသ့ၣ်တဖၣ် အါတက့ၢ်လၢကညီကီၢ်အပူၤ ကတဲကညီကီၢ်စဲၣ်အပူၤန့ၣ် ဒ်သိးလၢ အဝဲန့ၣ်န့ၣ် ပယီၤအသုးမီၤစိရိၤကုၢ် ပကတဲလဲၣ်ကပူၤဖျဲး ကသုတအိၣ်လၢၤတဂ့ၤအဂီၢ်န့ၣ် ခါဆူမဲာ်ညါန့ၣ် တၢ်လၢ ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် မ့ၢ်ပှၤလၢအရ့ဒိၣ်လီၤ. ဘၣ်ဆၣ်ဒီးအဝဲစံးဝဲဒၣ်လၢ ကညီဖိသ့ၣ်တဖၣ်န့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် အါတက့ၢ်မ့ၢ်ပှၤဃုဖံးဃုမၤ ဒီးအါတက့ၢ်မ့ၢ်ဝဲပှၤလၢစံၣ်လၢဘီကိး ဒီးမ့ၢ်ပှၤလၢ ပကတဲလၢ အိၣ်ဒၣ်ကစၢ်လုၢ်ဆိန့ၣ်လီၤန့ၣ် အဝဲထီၣ်ပျးဝဲဒၣ်ဒ်န့ၣ် ဒီးတခါဒီးဒ်န့ၣ်အသိးဒီးစံးစ့ၢ်ကီးဝဲဒၣ်လၢ ပကတဲ KNU ခိၣ်နၢ်မ့ၢ်ဂ့ၤ, BGF ခိၣ်နၢ်မ့ၢ်ဂ့ၤ, DKBA ခိၣ်နၢ်မ့ၢ်ဂ့ၤ, PC ခိၣ်နၢ်မ့ၢ်ဂ့ၤသ့ၣ်တဖၣ်ခဲလၢာ်န့ၣ် ကြၢးပာ်သူၣ်ပာ်သးဝဲဒၣ် လၢတၢ်ဂဲၤလိာ်တဘျီညါန့ၣ်လီၤ. အဝဲသ့ၣ်တဖၣ်န့ၣ် ကြၢးမၤတံာ်ဝဲဒၣ်တၢ်ဆၢတၢ်တလီ ဒီးကြၢးမၤတံာ်ဝဲဒၣ် တၢ်လၢအဝဲသ့ၣ်တဖၣ်ကဘၣ်မၤတံာ်ဝဲ ခီပညီဒီး မ့ၢ်မၤတၢ်ပၢၢ်ဆၢဒီးမၤတံာ်တံာ်, မ့ၢ်တမၤတၢ်ပၢၢ်ဆၢဒီး တဘၣ်မၤတဂ့ၤ. ဒ်န့ၣ်အဃိသတးဒီး အဝဲမ့ၢ်ကဲဃဲၤတၢ်သိၣ်လိ ဒီးမ့ၢ်ကဲဃဲတၢ်လၢအဘၣ်လီၤ. ပကစၢ်ဒၣ်ဝဲပဝံၢ်ဖးလိာ်ပသး, သူသးလိာ်ပသး, ဒုး ကတဲအလီၢ်တအိၣ်ဘၣ်, တဘျီတခီၣ်ဒီးကဲအီၤလၢတၢ်ပာ်ဒံးပာ်ကမၣ်, နာ်က့ဒီးပှၤကလုာ်ဂၤတဲပှၤ, ဒ်ပထံၣ်အသိးဒီးပှၤကလုာ်ဂၤစ့ၢ်ကီးန့ၣ် ထံၣ်ဝဲလီၤ. အဃိသတးန့ၣ်ဒီး မူဒါအိၣ်ဝဲဒၣ်လၢကညီဖိသ့ၣ်တဖၣ် ကဘၣ်ပာ်သူၣ်ပာ်သးလီၤန့ၣ်, အဝဲတၢ်လၢပအဲၣ်ဒိးတဲအီၤထွဲအီၤန့ၣ်လီၤ. အဝဲပှၤတဲလၢပယီၤကျိာ်ဝံၤလံ. ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တၢ်ကစီၣ်တခါန့ၣ် ယဟံးန့ၢ်အီၤလၢအဝဲန့ၣ်န့ၣ် ပကတဲလဲၣ်န့ၣ် ယဟံးန့ၢ်အီၤလၢ ခီပညီတၢ်ကစီၣ်အဝဲန့ၣ်န့ၣ် ယဟံးန့ၢ်အီၤလၢ Karen United အပူၤန့ၣ်လီၤ. ဒီးအဝဲကွဲးလီၤဝဲအခိၣ်တီန့ၣ် KNU အဝဲန့ၣ်န့ၣ် ကအုၣ်က့ၤခီၣ်က့ၤ PDF မ့ၢ်တခီန့ၣ် ကမၤသံ PDF န့ၣ် အဝဲစံးဘၣ် ကွဲးလီၤဝဲဒၣ်နီၤ, နတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဖးထီယံၤန့ၣ်လီၤ. ဒီးအဝဲကွဲးလီၤဝဲဒၣ်န့ၣ် ဟ့ၣ်ဝဲဒၣ်ဒူအတဲာ်သ့ၣ်တဖၣ်ခဲလၢာ်လီၤ. ပကတဲလၢ PDF သ့ၣ်တဖၣ်န့ၣ် ပကတဲလၢနိၣ်နိၣ်လီၤမး, ခီပညီန့ၣ် အသးကၢ်ကၢ်ဖိဒံးလီၤ. ဒီး KNU ပှၤဒုးတၢ်ယၤတၢ်ဟီန့ၣ် အိၣ်ဒၣ်လၢဝၤယံး ကမါ ပကတဲလၢ ပှၤလၢ ခီပညီ တၢ်လဲၤခီဖျိအိၣ်တ့ၢ်လံဒိၣ်ဒိၣ်မုၢ်မုၢ် အနံၣ် 70 ဘျဲၣ်ဒုး တၢ်လဲၤခီဖျိကအိၣ်ဒီဒူၣ်လံန့ၣ်. အဃိသတးဒီး ပကွၢ်က့ၤလၢအၡါဟးဝ့န့ၣ် ထံၣ်ဘၣ်လၢ PDF မ့ၢ်ဂ့ၤ KNLA သ့ၣ်တဖၣ်မ့ၢ်ဂ့ၤန့ၣ် သံဝဲဒၣ်ဂီၢ်မုၢ်လီၤ. ဘၣ်ဆၣ်သနာ်က့အီၤန့ၣ် ခဲအံၤန့ၣ် ပယီၤထူဝဲဒၣ် သုးကျိၤလၢအလိအယ့န့ၣ် အဝဲသ့ၣ်တဖၣ်န့ၣ် မၤန့ၢ်က့ၤဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်န့ၣ်အဃိသတးဒီး ပကွၢ်က့ၤလၢ တၢ်အိၣ်သးဒ်န့ၣ်အဃိသတးဒီး တကးဒံးဘၣ်န့ၣ် ပယီၤန့ၣ်သိနၢၤဝဲဒၣ် ပကိးလၢ air superiority မ့ၢ်နီၤ, သိနၢၤဝဲဒၣ်ဒ်သိးလၢ ကဘီယူၤသ့ၣ်တဖၣ်ဒိၣ်ဒိၣ်မုၢ်မုၢ် ဒီးကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤပၢၢ်ဆၢတၢ်ဖိအဂီၢ်န့ၣ်လီၤ. ဒီးပကွၢ်က့ၤလၢရၢၢ်ခၢၣ်တခီမ့ၢ် PDF ပာ်ထဲလဲၣ်တပာ်ထဲလဲၣ် အဝဲန့ၣ် တၢ်ယံထးနါကၠိ အမါခးစခါသ့ၣ်တဖၣ်န့ၣ် အဝဲမၤန့ၢ်ဝဲဒၣ် ဒီဒူၣ်ဒီထၢလီၤမ့ၢ်နီၤ. ဒီးရၢၢ်ခၢၣ်အတၢ်ကွၢ်ဆၢၣ်မဲာ်ဟီန့ၣ် ကဘၣ်ကွၢ်ဆၢၣ်မဲာ်စ့ၢ်ကီးဒီး အဝဲန့ၣ်န့ၣ် ပကတဲလၢ ပကတဲယံာ်တၢ် လ့ၣ်တၢ် ကိတၢ်သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့မ့မ့ၢ်လၢပှၤကညီခီန့ၣ် အဝဲဘၣ်ကွၢ်ဆၢၣ်မဲာ်ဒၣ်ထဲ ပကတဲလ့ၣ်တၢ်ဒီး ကိတၢ်လီၤ. ယံာ်တၢ်မးတကွၢ်ဆၢၣ်မဲာ်ဒံးဘၣ်. ဒီးအဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါဒီး ဆူမဲာ်ညါတခါန့ၣ် ကဆ့ၣ်စ့ၢ်ကီးန့ၣ် အဝဲန့ၣ်န့ၣ် မၤန့ၢ်စ့ၢ်ကီးဝဲဒၣ်တၢ်လီၢ်တၢ်ကျဲ တဲစ့ထးနါကၠိသ့ၣ်တဖၣ်န့ၣ် ဒီဒူၣ်မ့ၢ်နီၤ. အဃိသတးဒီး တုၤလၢခဲအံၤန့ၣ် ပယီၤတမၤန့ၢ်က့ၤဒံးဘၣ်မး. ဘၣ်ဆၣ်သနာ်က့ပှၤကညီန့ၣ် မၤန့ၢ်ဝဲဒၣ်တၢ်လၢအရ့ဒိၣ်ကတၢၢ်န့ၣ်မ့ၢ်ဒၣ် အၡါဟးဝ့ၤ, ဒီးပှၤကညီမၤန့ၢ်က့ၤန့ၣ် ခီပညီန့ၣ် တၢ်သံကွၢ်သံဒိးတၢ် ဆိကမိၣ်ထံတၢ်န့ၣ် အိၣ်ထီၣ်ဝဲဒၣ်အကလုာ်ကလုာ်လီၤ. အိၣ်ထီၣ်ဝဲဒၣ်အကလုာ်ကလုာ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ပကဘၣ်ဆိကမိၣ်ပာ်သးအီၤန့ၣ်လီၤ. ဘၣ်ဆၣ်ဒီး တၢ်လၢအရ့ဒိၣ်ကတၢၢ်ဟီန့ၣ် ပကဘၣ်ပာ်သူၣ်ပာ်သးလဲၣ်န့ၣ် ကွဲးဒၣ်လၢပကဘၣ်တၢ်စံးတၢ်ကတိၤမ့ၢ်ဂ့ၤ, တဘျီတခီၣ်န့ၣ် PDF န့ၣ်ကဲပယီၤလီၤ. ပသူလၢပယီၤပယီၤဒီးလီၤတံၢ်, မၤသးဒ်သိးအဝဲသ့ၣ်တဖၣ်န့ၣ်န့ၣ် သူၣ်ဘၣ်ဒိသးဘၣ်ဒိ, ဒီးသူၣ်လီၤဘှံးသးလီၤဘှံးန့ၣ်စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. အဝဲန့ၣ်တခါ, ဒီးပမ့ၢ်ကွၢ်က့ၤလၢ အတၢ်အိၣ်သးဒ်န့ၣ်အဖီခိၣ်ဒီး အဝဲန့ၣ်န့ၣ် လၢပယီၤမၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲဒ်န့ၣ်အဃိသတးဒီး တၢ်သံကွၢ်န့ၣ်ကအိၣ်ထီၣ်လီၤ. KNU န့ၣ်တၢ်မနုၤလဲၣ်, KNU န့ၣ်မၤတၢ်မနုၤလဲၣ်န့ၣ် ကအိၣ်ဝဲကလုာ်ကလုာ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် လၢအပူၤကွံာ်ဖဲမၤနၢၤပျီလီၤအခါန့ၣ် ဖုမၤစၢ်န့ၣ် ပှၤသံကွၢ်အီၤ, ကဲ KNU န့ၣ်တၢ်မနုၤလဲၣ်, KNU မၤက့ၤဒ်လဲၣ်န့ၣ် အဝဲတဲဝဲဒၣ်လၢ KNU န့ၣ် မ့ၢ်မၤဒံးဘၣ်ဆၣ်သနာ်က့န့ၣ် တၢ် ပကတဲလဲၣ်န့ၣ် တၢ်မုၢ်လၢ်အိၣ်, ဒီးတၢ်မုၢ်လၢ်လၢအဒိၣ်မုၢ်ဒီးပတတဲဘၣ်, ဒီးတၢ်မုၢ်လၢ်လၢအဝဲန့ၣ်န့ၣ် ကဟးဂီၤန့ၣ် ပတတဲဘၣ်, တၢ်မုၢ်လၢ်လၢ အကလဲၤဆူမဲာ်ညါဒီးပတတဲဒံးဘၣ်, နာ်က့လၢတၢ်အိၣ်သးတကတီၢ်ဂီၤဒီးပဘၣ်အိၣ်ဘှံးလီၤ. အဃိသတးန့ၣ် လၢတၢ်အိၣ်သးတကတီၢ်ဂီၤဒီး အဝဲ ပဘၣ်အိၣ်ဘှံးကလာ် တဘျီတခီၣ်န့ၣ် ဒ်န့ၣ်, ဒီးဆူမဲာ်ညါတခါန့ၣ် ကအဲၣ်ဒိးတဲန့ၣ် တၢ်ကစီၣ်န့ၣ် ယဟံးန့ၢ်အီၤလၢ Western News အပူၤ ဒီးလၢ CNR စ့ၢ်ကီးန့ၣ် ကွဲးလီၤဝဲဒၣ်န့ၣ်လီၤ. လီၤဆီဒၣ်တၢ်လၢ သုးခိၣ်ထူမၠးနဲၣ် အတၢ်တိစၢၤမၤစၢၤဝဲဒၣ် ပကတဲ ရိုဟင်ဂျာ မူးစလ့ၣ်သ့ၣ်တဖၣ် လၢတၢ်က့ၤအိၣ်ကဒါထီၣ်က့ၤဝဲဒၣ် ပလံာ်အတၢ်ဘါ, ဒီးအဝဲန့ၣ်န့ၣ် မ့ၢ်ဝဲဒၣ်တၢ်သူၣ်ခုသးခုဒိၣ်မးလၢ အဝဲန့ၣ်န့ၣ် ပှၤမူးစလ့ၣ်ဖိသ့ၣ်တဖၣ်အဂီၢ်လီၤ. ဒီးပထံၣ်ဘၣ်လၢ ယဲမ့ၢ်ဂ့ၤ, ဒီးသုးမုၢ်ဒိၣ်မ့ၢ်ဂ့ၤ, ဒီးတၢ်ပၢတၢ်ပြးမ့ၢ်ဂ့ၤ, ကီၢ်ရ့ၣ်ကီၢ်ဆၣ်ခဲလၢာ်ပၢၤကီၢ်ခဲလၢာ်န့ၣ် အဝဲတနုာ်စ့ၢ်ကီးဒီးအဝဲန့ၣ်န့ၣ် ရိုဟင်ဂျာ မူးစလ့ၣ်သ့ၣ်တဖၣ်န့ၣ် အဃိသတးဒီးလၢမူးစလ့ၣ်တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အဂီၢ်ဒီး ကဲထီၣ်ဒၣ်တၢ်သူၣ်မံသးမုာ် ဒိၣ်ဒိၣ်အါအါလီၤန့ၣ် တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးဆူညါတခါန့ၣ် လီၢ်ခံကတၢၢ်တခါန့ၣ် ယအဲၣ်ဒိးတဲလၢကဆ့ၣ်လီၤ. ကဆ့ၣ်န့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ် ဖဲမဟါကိၣ်န့ၣ် ယထံၣ်ဘၣ်လၢ CNR န့ၣ် တၢ်လၢဗန်းမော်န့ၣ်မ့ၢ်ဝဲဒၣ် ဝ့ၢ်လၢအဝဲန့ၣ် ဆဲးဆၣ်ကးဝဲဒၣ်လၢမုၢ်ကျိၤဝဲၤကွာ်မ့ၢ်ဂ့ၤ တၢ်ဒုးတၢ်ယၤမ့ၢ်ဂ့ၤ အဃိသတးဒီး ကဆ့ၣ်န့ၣ်ဟ့ၣ်လီၤက့ၤဝဲဒၣ် PDF မ့ၢ်ဂ့ၤ, KIA KIO သ့ၣ်တဖၣ်လၢ ဒ်လဲၣ်လီၤန့ၣ် တနွံအတီၢ်ပူၤန့ၣ် ကဘၣ်ဒုးတၢ်န့ၣ်လီၤန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဃိသတးဒီးတနံၤညါအံၤ ကတဲဘၣ်ယပှဲၤအီၤနီၤ တၢ်တဘျုး